Hello ကိးဂၤဒဲးနီၤ, တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 2 သီသီလံနီၤ, 2021 နီၤ, မ့ၢ်ဝဲဒၣ် Friday မုၢ်ဖီၣ်ဖး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးခဲအံၤန့ၣ် ပကလဲၤဆိဝဲဒၣ်တၢ်ကစီၣ်သ့ၣ်တဖၣ်နီၤ, မ့ၢ်ဝံၤန့ၣ် ခံပတီၢ်တပတီၢ်န့ၣ်နီၤ ပကလဲၤဝဲဒၣ်လၢတၢ်ကစီၣ်အကလုာ်ကလုာ်ဒီးတၢ်တဲသကိးမ့ၢ်နီၤ. ဒီးခဲအံၤတၢ်ကစီၣ်အဆိကတၢၢ်လၢယအဲၣ်ဒိးပာ်ဖျါန့ၣ်နီၤ, ဘၣ်ဃးဝဲဒၣ်ကီၢ်အမဲရကၤတၢ်ကစီၣ်နီၤ. ဒီးတၢ်ကစီၣ်ဝဲအံၤန့ၣ်နီၤ တဲဝဲဒၣ်လၢ Border crossing in March jumped to highest level in 15 years နီၤ. ဒီးခဲအံၤန့ၣ်နီၤ ကီၢ်အမဲရကၤစ့ၢ်ကီးဘၣ်ကွၢ်ဆၢၣ်မဲာ်ဝဲဒၣ်နီၤ, ပှၤဟဲနုာ်လီၤဝဲဒၣ်ထံကီၢ်သ့ၣ်တဖၣ်လၢအဟဲခီဝဲဒၣ်နီၤ ကလံၤထံးကီၢ်ဆၢနီၤ, ဒီးအဝဲသ့ၣ်ဟဲဝဲဒီဒူၣ်ဒီထၢလၢအကလးသ့ၣ်တဖၣ်လၢအကလးနီၤ. ဒီးအတဲဝဲဒၣ်မ့ၢ်နီၤ လၢ 15 နံၣ်အတီၢ်ပူၤန့ၣ်နီၤ လါမၢ်ၡးတလါအတီၢ်ပူၤ ပှၤဟဲခီဝဲဒၣ်နီၤ ကီၢ်အမဲရကၤကီၢ်ဆၢလၢကလံၤထံးတဖၣ်နီၤ Mexico ဒီးအဝဲန့ၣ် US border ဖဲန့ၣ်န့ၣ်နီၤ မ့ၢ်ဝဲဒၣ်အါကတၢၢ်ဝဲဒၣ်လၢ 15 နံၣ်အတီၢ်ပူၤနီၤ. ဒီးတၢ်ကစီၣ်ဖဲအံၤလၢအမ့ၢ်ဒၣ် KVIA နီၤ ABC တၢ်ကစီၣ်အဒ့ဒၣ်ဝဲနီၤ အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ, တဲဒၣ်လၢနီၤ တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ US Customs and Border Protection မ့ၢ်နီၤ, အဝဲန့ၣ်ကီၢ်အမဲရကၤနီၤ မူဒါပှၤလၢအကဲဝဲဒၣ်ဟံးဂ့ၢ်ဝီမူဒါလၢ ဘၣ်ဃးဝဲဒၣ်လၢကီၢ်ဆၢတဖၣ်နီၤ ပာ်ဖျါထီၣ်ဝဲဒၣ်လၢနီၤ လၢအဝဲန့ၣ်လါမၢ်ၡးအပူၤန့ၣ်နီၤ ပှၤဟဲခီဝဲဒၣ်နီၤ US Mexico ကီၢ်ဆၢန့ၣ်အိၣ်ဝဲဒၣ်နီၤ 171,000 နီၤ, 171,000 ညါနီၤ, အဝဲန့ၣ်လၢလါမၢ်ၡးတလါအတီၢ်ပူၤနီၤ. ဒီးအဝဲန့ၣ် CBP ဒၣ်ဝဲနီၤ အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ, CBP န့ၣ် ကဲဝဲဒၣ် Customs and Border Protection မ့ၢ်နီၤ, အဝဲပာ်ဖျါထီၣ်ဝဲဒၣ်နီၤ ပှၤဖိသၣ်လၢဟဲခီဝဲဒၣ်န့ၣ်နီၤ ကအိၣ်ဝဲဒၣ် 108,800 နီၤ, ထဲလီၤလၢပှၤဖိသၣ်နီၤ, စံးတၢ်န့ၣ် ပှၤလၢအသးနံၣ်ကမ့ၢ်ဝဲဒၣ် ပှၤ 12 နံၣ်ဧါ 13 နံၣ်ဧါ တုၤဝဲဒၣ်လၢ 17 နံၣ်ကန့ၣ်မ့ၢ်နီၤ, အဝဲသ့ၣ်နီၤ အဟဲခီန့ၣ်အိၣ်ဝဲဒၣ် 108,800 မ့ၢ်နီၤ, အဝဲန့ၣ်လၢလါမၢ်ၡးအပူၤန့ၣ်နီၤ အါထီၣ်ဝဲဒၣ် 99% နီၤ, လၢအဝဲန့ၣ် ထိၣ်သတြီၤဝဲဒၣ်ဒီးလါ February န့ၣ်နီၤ. ဒီးနမ့ၢ်ကွၢ်ဝဲဒၣ်လၢ 2019 လါမ့ၤအတၢ်ပာ်ဖျါန့ၣ်နီၤ ပှၤဟဲခီဝဲဒၣ်ကီၢ်ဆၢလၢကီၢ်အမဲရကၤကလံၤထံးန့ၣ်အိၣ်ဝဲဒၣ် 101,861 နီၤ, 101,861, ဘၣ်ဆၣ်ဒီးနီၤ တနံၣ်ညါအံၤန့ၣ်နီၤ အိၣ်ဝဲဒၣ် 171,000 ဘျဲၣ်ညါမ့ၢ်နီၤ, အဃိသတးန့ၣ်နီၤ အါဝဲဒၣ်ဒိၣ်မးနီၤ. ဒီးတၢ်ကစီၣ်လၢနီၤ အပာ်ဖျါထီၣ်ဝဲဒၣ်န့ၣ်နီၤ တဲဒၣ်လၢပှၤဟဲခီဝဲဒၣ်ကီၢ်ဆၢန့ၣ်နီၤ အါထီၣ်ဝဲဒၣ်သတူၢ်ကလာ်နီၤ ဒီဒူၣ်ဒီထၢအဃိသတးန့ၣ် ကဲထီၣ်ဝဲဒၣ် တၢ်တၤတၢ်ဖးဒိၣ်တခါလၢနီၤ ကီၢ်ခိၣ် Joe Biden အဂီၢ် ဒီးအဝဲအပဒိၣ်အဂီၢ်ဒၣ်ဝဲနီၤ. ခဲခဲအံၤန့ၣ် အဝဲသ့ၣ်တဖၣ်န့ၣ်နီၤ ဘၣ်တၢ်ပၢၤအၢပၢၤသီဘၣ်ဃးဝဲဒၣ်လၢ ပှၤဟဲခီကီၢ်ဝဲ ကီၢ်ဆၢအါ, ဒ်န့ၣ်အသိးနီၤ တၢ်လီၢ်တၢ်ကျဲတအိၣ်ဝဲဒၣ်လၢလၢလီၢ်လီၢ်လၢဖိဒံဖိသၣ်လၢဟဲခီသ့ၣ်တဖၣ်အဂီၢ်ဘၣ်အဃိန့ၣ် အဝဲသ့ၣ်ဘၣ်အိၣ်ဝဲဒၣ်ကတံာ်ကထြံလၢတၢ်သူၣ်ထီၣ်လၢပှၤသူၣ်ပာ်ဝဲဒၣ်လၢ ပှၤကဒၢဃာ်ဝဲဒၣ်ပှၤဟဲခီကီၢ်တစိၢ်တလီၢ်ဖိနီၤ. အနီၢ်ကီၢ်န့ၣ်နီၤ တၢ်သူၣ်ထီၣ်သ့ၣ်တဖၣ်န့ၣ် ပှၤမၤလီၤလၢပှၤကဒၢဃာ်ဝဲဒၣ်ပှၤသးပှၢ်သ့ၣ်တဖၣ်နီၤ တၢ်ဆၢကတီၢ်န့ၣ် 72 နၣ်ရံၣ်အါကတၢၢ်လီၤမး ပှၤဒၢဃာ်န့ၢ်ဘၣ်ဆၣ်ဒီးနီၤ ခဲအံၤန့ၣ်ကဲထီၣ်ဝဲဒၣ်လၢနီၤ တၢ်ပာ်ဝဲဒၣ်ပှၤဖိသၣ်သ့ၣ်တဖၣ်လၢဟဲခီဝဲဒၣ်နီၤ ထံဆၢကီၢ်ဆၢသ့ၣ်တဖၣ်အံၤနီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်ကီၢ်အမဲရကၤ တၢ်ကီတၢ်ခဲခဲလၢဘၣ်ကွၢ်ဆၢၣ်မဲာ်လၢ coronavirus တၢ်ဆူးတၢ်ဆါအဃၣ်အမဲာ်ညါန့ၣ်နီၤ အဝဲအံၤန့ၣ်မ့ၢ်ဒၣ်တၢ်တခါလၢ Joe Biden ဒီးအပဒိၣ်ဒီးဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤနီၤ. ဒီးပကလဲၤဝဲဒၣ်တၢ်ကစီၣ်အခံခါတခါန့ၣ်နီၤ ယိၤကီၢ်ဒီးကီၢ်ပယီၤကီၢ်ဆၢတၢ်အိၣ်သးနီၤ. ဒီးကီၢ်ပယီၤအဝဲန့ၣ် အိမ်နီးချင်းနိုင်ငံနီၤ neighboring country လၢအမ့ၢ်ဒၣ် Thailand န့ၣ်နီၤ တဲဒၣ်လီၤဂာ်လၢယိၤကီၢ်န့ၣ် တမ့ၢ်ဝဲဒၣ်လၢအတၢ်ကမၤဆူၣ်ထီၣ်ဝဲဒၣ် အတၢ်ဆၢထၢၣ်ဝဲဒၣ်လၢအဝဲန့ၣ် ပယီၤ အဝဲန့ၣ် ပယီၤသုး ပတဲလၢပယီၤသုးဒီး ပှၤတနီၤနီၤတဲလၢပယီၤသုးတဂ့ၤနီၤ. နမ့ၢ်ဆိကမိၣ်ဒီးမ့ၢ်က့ၤဘၣ်မနုၤဃိလဲၣ် တမ့ၢ်လၢပယီၤကိးဂၤဒဲးကဲသုးဘၣ်ဒီး တမ့ၢ်လၢပယီၤကိးဂၤဒဲးပာ်ဃုာ်ဘၣ်နီၤ. ခီဖျိလၢအခီၣ်ထံးနီၤ လၢဘၣ်တၢ်ဒုးအိၣ်ထီၣ်န့ၣ် အါတက့ၢ်မ့ၢ်ပယီၤအဃိ ပကိးလၢပယီၤသုးဒီးလီၤထုးမ့ၢ်နီၤ. အဝဲန့ၣ် မ့ၢ် online နီၤ ကိးမံၤတမုာ်ဘၣ်နီၤ. အဝဲန့ၣ် MAL နီၤ ကကိးလၢအဖုၣ်လီၤနီၤ MAL ဒၣ်ဝဲဒီးအဝဲသုးသ့ၣ်တဖၣ်နီၤ ယိၤကီၢ်ဒၣ်ဝဲန့ၣ်နီၤ အဝဲသ့ၣ်တၢ်ဆၢထၢၣ်ဖီၣ်လိာ်သးစုဒီးအဝဲသ့ၣ်အိၣ်မ့ၢ်နီၤ. ဒီးတၢ်ကစီၣ်လၢအမ့ၢ်ဒၣ်နီၤ Reuters တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ တဲဒၣ်လၢနီၤ ယိၤကီၢ်ဒၣ်ဝဲန့ၣ်နီၤ အဝဲသ့ၣ်တသူဝဲဒၣ်တၢ်ကတိၤအဆူၣ်အကိၤလၢအဝဲန့ၣ် MAL နီၤ MAL သုးနီၤ သ့ၣ်တဖၣ် ယကိးလၢ MAL နာ်က့တလိၣ်ထါကိးထွံၣ်ပျုၢ်နီၤ လၢအဝဲန့ၣ်ထွံၣ်ပျုၢ်နီၤ သ့ၣ်တဖၣ်အံၤအဖီခိၣ်ဘၣ်မ့ၢ်နီၤ. ဒီးအဝဲန့ၣ် တဲဝဲဒၣ်လၢနီၤ အဝဲသ့ၣ်ဘၣ်ယိၣ်ဝဲဒၣ်လၢနီၤ မ့ၢ်ပှၤဘၣ်ကီဘၣ်ခဲကလဲၤစံၣ်ဘၣ်ဖုလၢအထံအကီၢ်ဒီဒူၣ်ဒီထၢနီၤ. အဃိသတးန့ၣ်နီၤ ပှၤလၢ analyze နီၤ စံးတၢ်န့ၣ် ပှၤလၢကွၢ်ဝဲဒၣ်တၢ်အိၣ်သးဒီး ဒွးကွၢ်ဒီးဖးကွၢ်ဒၣ်ဒ်န့ၣ်သ့ၣ်တဖၣ် တဲဒၣ်လၢနီၤ ယိၤကီၢ်ဒၣ်ဝဲန့ၣ်နီၤ တမၤဆူၣ်ထီၣ်ဝဲအကလုာ်လၢအဝဲန့ၣ် ပှၤအၢပှၤသီတဖုအဖီခိၣ်ဘၣ်နီၤ မ့ၢ်လၢအဘၣ်ယိၣ်ဝဲဒၣ်လၢနီၤ မ့ၢ်ပှၤကလဲၤစံၣ်အိၣ်ဘၣ်ဖုလၢအထံကီၢ်ဒီဒူၣ်ဒီထၢဧါနီၤ. ဒီးအဝဲသ့ၣ်တဲဒၣ်မ့ၢ်နီၤ ယိၤကီၢ်ဒၣ်ဝဲန့ၣ်နီၤ လၢအၤစံယၤထံကီၢ်အဘ့ၣ် 10 အကျါနီၤ အၤစံယၤထံကီၢ်န့ၣ်မ့ၢ်ဒၣ် Southeast Asian nation မ့ၢ်နီၤ ထံကီၢ်အဘ့ၣ် 10 အကျါနီၤ မ့ၢ်ဒၣ်ထံကီၢ်တဘ့ၣ်နီၤ. ဒီးဖဲလၢထံကီၢ်သ့ၣ်တဖၣ်အံၤနီၤ အၤစံယၤထံကီၢ်သ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်ကျဲးစၢးဝဲဒၣ်လၢကမၤဆူၣ်ထီၣ်ဝဲဒၣ် sanction နီၤ ကမၤဃံးထီၣ်ဝဲဒၣ် အဝဲန့ၣ် ကမၤဃံးထီၣ်ဝဲဒၣ် သုးတဖုအံၤနီၤ သုးအၢသီတဖုအံၤနီၤ ဖဲန့ၣ်န့ၣ်နီၤ ကကဲထီၣ်စ့ၢ်ကီးဝဲဒၣ်တၢ်ကီတၢ်ခဲခီဖျိလၢယိၤကီၢ်ဒၣ်ဝဲန့ၣ်နီၤ ဆၢထၢၣ်ဝဲဒၣ်ဒီးသုးတဖုအံၤမ့ၢ်နီၤ. ဒီးအဝဲန့ၣ် ယိၤကီၢ်ဒၣ်ဝဲန့ၣ်နီၤ တဲဒၣ်လၢအဝဲသ့ၣ်အတၢ်အိၣ်သးန့ၣ်မ့ၢ်ဒၣ်တၢ်ကီတၢ်ခဲမ့ၢ်နီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်ကဲထီၣ်ဝဲဒၣ်နီၤ ပှၤလၢအဖီၣ်လိာ်သးစုဒီးနီၤ သုးအၢအသီဝဲအံၤနီၤ ဒီးယိၤဒီးကီၢ်ပယီၤသုးသ့ၣ်တဖၣ်န့ၣ်နီၤ တဲဝဲဒၣ်အဝဲန့ၣ် လၢအပူၤကွံာ်န့ၣ်ဟီဒ်န့ၣ်နီၤ မ့ၢ်ဝဲဒၣ်ပှၤသ့ၣ်တဖၣ်လၢအထီဒါလိာ်သးမ့ၢ်နီၤ ထီဒါလိာ်သးနီၤ မ့ၢ်ဝဲဒၣ်လၢ ပယီၤနီၤ ကီၢ်ပယီၤစီၤပၤလၢအဒိၣ်စိတဖၣ်ဒီး Siam အဝဲန့ၣ် Thai နီၤ အဝဲန့ၣ် Burma ဒီး Siam နီၤ လၢအဝဲန့ၣ်တၢ်စံၣ်စိၤအပူၤဖဲန့ၣ်နီၤ ဘၣ်ဆၣ်ဒီးခဲခဲအံၤန့ၣ်နီၤ အဝဲသ့ၣ်တဖၣ်ဖီၣ်လိာ်သးစု ဘၣ်မနုၤဃိလဲၣ်နီၤ ယိၤကီၢ်ဒၣ်ဝဲအကိတိာ်ခိၣ်ကျၢၢ်နီၤ Prime Minister လၢအမ့ၢ်ဒၣ် Prayut Chan-o-cha ဒၣ်ဝဲန့ၣ်နီၤ အဝဲတဲဝဲဒၣ်လၢနီၤ မ့ၢ်ပှၤ support ဒၣ် democracy ဘၣ်ဆၣ်ဒီးအဝဲအသုးမုၢ်စ့ၢ်ကီးနီၤ မ့ၢ်ဝဲဒၣ်အဝဲန့ၣ် ဟံးန့ၢ်ဝဲဒၣ်တၢ်စိကမီၤလၢ 2014 မ့ၢ်နီၤ အဝဲဒီးအသုးမုၢ်နီၤ လၢယိၤကီၢ်န့ၣ် ဟံးန့ၢ်တၢ်စိကမီၤလၢ 2014 နီၤ ဖဲန့ၣ်အခါန့ၣ် အဝဲန့ၣ်မ့ၢ်ဝဲဒၣ်သုးခိၣ်ကျၢၢ်မ့ၢ်နီၤ ဒီးလၢခံန့ၣ် အဝဲက့ၤပျိလဲက့ၤအသးဒ်သိးပှၤထံဖိကီၢ်ဖိယိယိဒီး ကဲထီၣ်ဝဲဒၣ်ကိတိာ်ခိၣ်ကျၢၢ်မ့ၢ်နီၤ အဃိသတးန့ၣ် နမ့ၢ်ကွၢ်န့ၣ်နီၤ ပယီၤသုးနီၤ ပယီၤကီၢ်ပယီၤသုးတဖုအံၤ ဒီးအဝဲန့ၣ် ယိၤကီၢ်ခိၣ်နၢ်ခဲအံၤန့ၣ်နီၤ အဝဲသ့ၣ်န့ၣ်နီၤ လီၤပလိာ်လိာ်သးမ့ၢ်နီၤ ကဲဒၣ်သုးလၢအထီၣ်ဟံးန့ၢ်ဝဲဒၣ် တၢ်စိတၢ်ကမီၤမ့ၢ်နီၤ သုးလၢအထီၣ်ဟံးန့ၢ်ဝဲဒၣ်နီၤ တၢ်စိတၢ်ကမီၤ ဒီး ပကွၢ်ဝဲဒၣ်နီၤ အဝဲသ့ၣ်အတၢ်ဘၣ်ထွဲနီၤ တဲဒၣ်လၢအဝဲသ့ၣ်အဂီၢ်န့ၣ်နီၤ သုးတခီသုးဖီၣ်လိာ်စုန့ၣ်နီၤ မ့ၢ်ဝဲဒၣ်ဒ်သိး brotherhood မ့ၢ်နီၤ လီၤဂာ်ဒ်သိးဒီပုၢ်ဝဲၢ်ခွါဒ်န့ၣ်မ့ၢ်နီၤ အဃိသတးန့ၣ်မ့ၢ်နီၤ တဲဒၣ်လၢနီၤ အဝဲန့ၣ်တၢ်စုဆူၣ်ခီၣ်တကးအါထီၣ်ဝဲဒၣ်ဒ်အံၤန့ၣ်နီၤ တလီၤဂာ်ဝဲဒၣ်လၢယိၤကီၢ်ဒၣ်ဝဲန့ၣ်နီၤ ကဆီတလဲဝဲဒၣ်တၢ်ဆၢတဲာ်လၢနီၤ ကတူၢ်လိာ်အါထီၣ်ဝဲဒၣ် ဘၣ်ကီဘၣ်ခဲဘၣ်နီၤ ဒီးပမ့ၢ်ကွၢ်န့ၣ် ဘၣ်ကီဘၣ်ခဲအိၣ်ဝဲဒၣ်လၢယိၤကီၢ်ဆၢန့ၣ် ဒီဒူၣ်န့ၣ်နီၤ မ့ၢ်နီၤ ဒီးအဘူးကတၢၢ်န့ၣ်နီၤ လၢ ပှၤကညီလၢအအိၣ်ဝဲဒၣ်လၢဃိၣ်လိာ်နံၤထံနီၤ လၢအံတူၢ်ထၣ်မ့ၢ်ဂ့ၤ ဒီးအဝဲန့ၣ်အူဝဲၤကျိၤဧါ ဒီးဃိၣ်လိာ်ကၢၢ်နံၤသ့ၣ်တဖၣ်နီၤ လၢတၢ်ပျံၤဘၣ်ဝဲဒၣ် အဝဲန့ၣ် ကီၢ်ပယီၤသုးနီၤ အဝဲန့ၣ်တၢ်ခးလီၤဝဲဒၣ်နီၤ ခးလီၤဝဲဒၣ်မ့ၣ်ပိၢ်နီၤ မ့ၣ်ပိၢ်လၢ ကဘီယူၤဝဲအံၤဒီး အဝဲသ့ၣ်လဲၤဃ့ၢ်ဝဲန့ၣ်နီၤ ပတတူၢ်လိာ်ဘၣ်နီၤ တၢ်နီက့ၤသ့ၣ်တဖၣ်မ့ၢ်နီၤ အဃိသတးန့ၣ် ပာ်ဖျါထီၣ်ဝဲဒၣ် ယိၤကီၢ်န့ၣ်နီၤ တအဲၣ်ဒိးတူၢ်လိာ်အါထီၣ်ဝဲဒၣ် ဘၣ်ကီဘၣ်ခဲဘၣ်နီၤ ဒီးတဲဒၣ်ယိၤကီၢ်ဒီးကီၢ်ပယီၤန့ၣ်နီၤ အဝဲသ့ၣ်မ့ၢ်ဒၣ်ထံကီၢ်နီၤ ထံကီၢ်လၢအဘူးလိာ်သးဒိၣ်ထဲခံဘ့ၣ် ဘၣ်မနုၤဃိလဲၣ်နီၤ ယိၤကီၢ်ဒၣ်ဝဲန့ၣ် ရှဲဝဲဒၣ် border မ့ၢ်နီၤ ယိၤကီၢ်ဒီးကီၢ်ပယီၤကီၢ်ဆၢန့ၣ်နီၤ အကီၢ်ဆၢန့ၣ် အိၣ်ဝဲဒၣ်နီၤ အမံၤလ 1500 မ့ၢ်နီၤ အမံၤလ 1500 နီၤ ဒီးလၢယိၤကီၢ်အဂီၢ်န့ၣ်နီၤ ကမ့ၢ်ဝဲဒၣ် တၢ်အိၣ်သးအကီဖးဒိၣ်တခါလၢတၢ်အိၣ်သးခဲအံၤ အဲၣ်ဒိးစံးတၢ်န့ၣ်နီၤ အဝဲသ့ၣ်န့ၣ်နီၤ တအဲၣ်ဒိးပာ်ဖျါထီၣ်ဝဲဒၣ် အဝဲန့ၣ်အတၢ်ထီဒါဒၣ် ပယီၤသုးသ့ၣ်တဖၣ်အံၤဘၣ်နီၤ ခီဖျိလၢနီၤ အဝဲသ့ၣ်တအဲၣ်ဒိးတူၢ်လိာ်ဝဲဒၣ်ဘၣ်ကီဘၣ်ခဲဘၣ်နီၤ ဒ်န့ၣ်အသိးနီၤ နမ့ၢ်ကွၢ်ဝဲဒၣ်လၢ ကီၢ်ပယီၤနီၤ ထးခီတပၤနီၤ ဒ်သိးယိၤဒိၣ်ကီၢ်စဲၣ်သ့ၣ်မတၤသ့ၣ်ဖဲန့ၣ်စ့ၢ်ကီးနီၤ အဝဲသ့ၣ် ကီၢ်ဆၢစ့ၢ်ကီးဝဲဒၣ်လၢ ချင်းမိုင် နီၤ ကံၢ်မဲဒီးတၢ်လီၢ်ဒ်န့ၣ်သ့ၣ်တဖၣ်အဃိန့ၣ်နီၤ ခဲအံၤစ့ၢ်ကီးနီၤ အဝဲသ့ၣ်တဖၣ်ဘၣ်ဃ့ၢ်မှံဟးဖျိးနီၤ ဒီးတမ့ၢ်ထဲလီၤလၢဃိၣ်လိာ်နံၤထံကီၢ်ဆၢဘၣ်နီၤ လၢထးခီတတီၤစ့ၢ်ကီးနီၤ လီၤဂာ်လၢကီၢ်ပယီၤဘၣ်ကီဘၣ်ခဲလၢကလဲၤဃ့ၢ်နီၤ နုာ်လၢယိၤကီၢ်န့ၣ် ကအိၣ်ဝဲဒၣ်ဒီဒူၣ်မ့ၢ်နီၤ ဒီးယိၤကီၢ်န့ၣ် နမ့ၢ်ကွၢ်ဝဲဒၣ်န့ၣ်နီၤ အဝဲသ့ၣ်န့ၣ်ဒီး တဲဝဲဒၣ်လၢအတူၢ်လိာ်ဝဲဒၣ်နီၤ ပှၤကညီသ့ၣ်တဖၣ်န့ၣ်နီၤ ဖးယံာ်ညါမ့ၢ်နီၤ လၢအနံၣ်သ့ၣ်တဖၣ်လၢအဆံနီၤ လၢအအိၣ်ဝဲဒၣ်လၢဒဲကဝီၤသ့ၣ်တဖၣ်န့ၣ်နီၤ ဘၣ်ဆၣ်ဒီးနီၤ ခဲခဲအံၤန့ၣ်နီၤ ခီဖျိလၢ coronavirus အဃိက့ၤ ဒီးလၢတၢ်အိၣ်သးအါမံၤန့ၣ်နီၤ ယိၤကီၢ်ဒၣ်ဝဲန့ၣ် တအဲၣ်ဒိးပာ်ဖျါဝဲဒၣ်လၢနီၤ အတၢ်ဆၢထၢၣ်ဒီးပှၤကမျၢၢ်ဒီးအတၢ်ထီဒါဝဲဒၣ် သုးမီၤစိရိၤဘၣ်နီၤ. အဝဲန့ၣ် Reuters တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ. ဒီးပကလဲၤဝဲဒၣ်တၢ်ကစီၣ်ဆူညါတခါန့ၣ်နီၤ, တၢ်ကစီၣ်ဆူညါတခါန့ၣ်လၢ Myanmar Now တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ, ဘၣ်ဃးဝဲဒၣ်လၢ ဘၣ်ဃးဝဲဒၣ်လၢအဝဲန့ၣ်အပူၤကွံာ်နီၤ, အပူၤကွံာ်တသီန့ၣ် CNN reporter ဒၣ်ဝဲလဲၤနုာ်ဝဲဒၣ်လၢ ကီၢ်ပယီၤလၢကလဲၤထၢဝဲဒၣ်တၢ်ကစီၣ်မ့ၢ်နီၤ, ဒီးတၢ်ကဲထီၣ်သးဒ်လဲၣ်နီၤ, ယကဝဲန့ၣ် ကီၢ်ကၠိဖိအလီၤမၢ်က့ၤ ယဘၣ်က့ၤဃုဒၣ်က့ၤ. Just one moment နီၤ. Okay နီၤ, တၢ်ကစီၣ်တဲဝဲဒၣ်မ့ၢ်နီၤ, စးထီၣ်ဝဲဒၣ်လၢ CNN နီၤ, အဝဲန့ၣ် reporter လၢကီၢ်အမဲရကၤတၢ်ကစီၣ်သန့ဖးဒိၣ်နီၤ, လဲၤလီၤဝဲဒၣ်လၢကီၢ်ပယီၤဝံၤအလီၢ်ခံန့ၣ်နီၤ, တၢ်ဖီၣ်ဝဲဒၣ်ပှၤယဲၢ်ဂၤမ့ၢ်နီၤ, five people detained following CNN reporters visit to Yangon market မ့ၢ်နီၤ, လဲၤဝဲဒၣ်လၢဝ့ၢ်တကူၣ် အဝဲန့ၣ် market မ့ၢ်နီၤ, တၢ်ဆးတၢ်ပှ့ၤအလီၢ်မ့ၢ်နီၤ, လၢကလဲၤထၢတၢ်ကစီၣ်မ့ၢ်ဂ့ၤ ကလဲၤကွၢ်တၢ်အိၣ်သးမ့ၢ်ဂ့ၤနီၤ, ဒ်ပှၤထၢတၢ်ကစီၣ်အသိးနီၤ, ဒီးအဝဲဟဲက့ၤတပူၤဒ်ဒၣ်လဲာ်နီၤ, ပှၤဖီၣ်ဝဲဒၣ်ပှၤယဲၢ်ဂၤလံမ့ၢ်နီၤ, ဒီးတၢ်ကစီၣ်ဖဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ ပှၤဘၣ်မူဘၣ်ဒါလၢအကၤဝဲဒၣ်နီၤ, အယဲၢ်တၢ်ကူကၤမ့ၢ်နီၤ, ဒ်သိးတၢ်ကူတၢ်ကၤမုၢ်ဆ့ၣ်မုၢ်ဂီၤနီၤ, တကူကၤဝဲဒၣ်ဒ်သိးသုးအကူကၤဒ်န့ၣ်ဘၣ်မ့ၢ်နီၤ, အဝဲသ့ၣ်တဖၣ်န့ၣ်နီၤ ဖီၣ်ဝဲဒၣ်ပှၤယဲၢ်ဂၤနီၤ, ဖီၣ်ဃာ်ဝဲဒၣ်ပှၤယဲၢ်ဂၤနီၤ, ပိာ်ထွဲထီၣ်ဝဲဒၣ်အခံလၢ CNN reporter ဒၣ်ဝဲနီၤ, လဲၤဟးဝဲဒၣ်လၢ ဝ့ၢ်တကူၣ် မင်္ဂလာဒုံ market လၢ Friday မ့ၢ်နီၤ, တနံၤညါအံၤမ့ၢ်နီၤ, အဝဲန့ၣ်ပှၤလၢအထံၣ်ထွဲတၢ်ပာ်ဖျါထီၣ်ဝဲဒၣ်နီၤ, ဒီးတဲဝဲဒၣ်မ့ၢ်နီၤ, တၢ်ကဲထီၣ်ဝဲဒၣ်လၢသၢတီၤမ့ၢ်နီၤ, ဒီးအဝဲခံတီၤန့ၣ်နီၤ တဲဒၣ်ပာ်ဃုာ်ဝဲဒၣ်လၢ ပှၤ interview တၢ်နီၤ, ဟဲကတိၤသကိးဝဲဒၣ်တၢ်နီၤ, ဒီးပှၤပိာ်မုၣ်လၢအဝဲန့ၣ် အဒိဝဲဒၣ်တၢ်ဂီၤနီၤ, ဒိဝဲဒၣ် reporter အဂီၤဒ်နီၤ, ပှၤဖီၣ်မ့ၢ်နီၤ, ပှၤက့ၤဖီၣ် ဒီးပှၤလၢအထံၣ်ထွဲတဂၤတဲဝဲဒၣ်နီၤ, တဲပျဲဒၣ် Myanmar Now တၢ်ကစီၣ်လၢနီၤ, ပိာ်မုၣ်သးစၢ်ခံဂၤစ့ၢ်ကီးနီၤ, ဘၣ်တၢ်က့ၤကိးန့ၢ်ဆူၣ်အီၤလၢနီၤ, ပှၤဘၣ်မူဘၣ်ဒါလၢ အတကၤဝဲဒၣ်သုးတၢ်ကူတၢ်ကၤဘၣ်နီၤ, လၢဟါလီၤခီ မုၢ်ဃ့ၢ်လီၤမ့ၢ်နီၤ, မုၢ်ဃ့ၢ်လီၤ 2 နၣ်ရံၣ်နီၤ, 2 နၣ်ရံၣ်ဒီးမံးနံး 40 ထဲန့ၣ်နီၤ, ဒီးတဲဝဲဒၣ်လၢပှၤပိာ်မုၣ်ခံဂၤန့ၣ် အဝဲသ့ၣ်ကိးပသူ ကိးပသူ ကိးပသူဒီးဃ့ဒၣ်တၢ်မၤစၢၤမ့ၢ်နီၤ, ဒီးတဲဒၣ်လၢဘၣ်မနုၤဃိသုက့ၤဖီၣ်ပှၤလဲၣ်မ့ၢ်နီၤ, ဒီးအဝဲန့ၣ် အဝဲသ့ၣ် တဲစ့ၢ်ကီးဒၣ်မ့ၢ်နီၤ, ဘၣ်မနုၤဃိပှၤတမၤစၢၤအဝဲသ့ၣ်နီတဂၤလဲၣ်နီၤ, ဒီးအဝဲန့ၣ် ပှၤလၢအက့ၤဖီၣ်မ့ၢ်နီၤ, အတဲဒၣ်မ့ၢ်နီၤ, သုမၤမ့ၢ်ဘူၣ်န့ၣ်မၤတထံၣ်နီၤ, သုမၤစၢၤမ့ၢ်ဘူၣ်န့ၣ်မၤတထံၣ်နီၤ, အကတိၤပျံၤဝဲဒၣ်ဒ်န့ၣ်နီၤ, အဃိသတးန့ၣ်နီၤ ပှၤက့ၤဖီၣ်ဒၣ်ပိာ်မုၣ်ခံဂၤန့ၣ်နီၤ, ဒီးတဲဒၣ် 7 မံးနံးနီၤ ပူၤကွံာ်အလီၢ်ခံန့ၣ်နီၤ, ပိာ်မုၣ်အဂၤတဂၤစ့ၢ်ကီးနီၤ ဘၣ်တၢ်ဖီၣ်အီၤနီၤ, ဒီးအဝဲန့ၣ်နီၤ ပှၤဖီၣ်ဝဲဒၣ်သၢဂၤလံမ့ၢ်နီၤ, sorry, ဒီးအဝဲအံၤန့ၣ်နီၤ တဲဒၣ်လၢအဝဲန့ၣ် ပှၤပိာ်ခွါသၢဂၤမ့ၢ်နီၤ, ပှၤပိာ်ခွါသၢဂၤန့ၣ်နီၤ လၢ CNN ပှၤထၢတၢ်ကစီၣ်နီၤ, ဃၣ်ကွံာ်အခိၣ်တဘျီဃီနီၤ, က့ၤလၢကျဲန့ၣ် အခံတကဒၢဒံးဘၣ်န့ၣ်နီၤ, အဝဲသ့ၣ်ဖီၣ်ဝဲဒၣ်နီၤ, ဖီၣ်ဝဲဒၣ်ပှၤပိာ်မုၣ်တဂၤလၢနီၤ CNN တၢ်ကစီၣ်သန့ဝဲ ကတိၤသကိးတၢ်ဒီးအီၤတဘျီဃီမ့ၢ်နီၤ, ဒီး အဝဲမ့ၢ်ပှၤတဂၤလၢအစံးဆၢဝဲဒၣ် တၢ်စံးဆၢနီၤ လၢ CNN ပှၤထၢတၢ်ကစီၣ်သံကွၢ်မ့ၢ်နီၤ, ဒီးအဝဲန့ၣ်ပှၤလၢ အကဲဒၣ်ပှၤဘၣ်မူဘၣ်ဒါနီၤ, အဝဲသ့ၣ်တဖၣ်န့ၣ် တကူကၤဒၣ်သုးတၢ်ကူတၢ်ကၤဘၣ်, တဲဝဲဒၣ် အဝဲဟးကၠီၣ်စ့ၢ်ကီးဝဲဒၣ်နီၤ ကျိဖုၣ်မ့ၢ်နီၤ, ကျိဖုၣ်ဝဲဒ်န့ၣ်နီၤ, ပျါဝဲဒၣ်ပှၤလၢအအိၣ်ဝဲဒၣ်လၢတၢ်ကပၤန့ၣ်မးမ့ၢ်နီၤ, ပျါဒ်န့ၣ်ပျါအီၤနီၤ, မၤပျံၤဝဲဒၣ်မ့ၢ်နီၤ, တဲသုဟူထီၣ်မ့ၢ်ဘူၣ်န့ၣ်ဟူထီၣ်မ့ၢ်နီၤ, မၤပျံၤဝဲဒၣ်ဒ်န့ၣ်နီၤ, ပျါဝဲဒၣ်လၢအကျိနီၤ, ဒီးပှၤပိာ်မုၣ်ခံဂၤလၢနီၤ ဘၣ်တၢ်ဖီၣ်အီၤလၢ market ဖဲန့ၣ်နီၤ, ဘၣ်တၢ်က့ၤတွံၢ်အီၤမ့ၢ်နီၤ, ဘၣ်တၢ်က့ၤတွံၢ်အီၤန့ၣ်နီၤ, တဲဝဲဒၣ်လၢ တဂၤန့ၣ်လီၤဂာ်ဝဲဒၣ်လၢအခီၣ်ဒ့ဘၣ်ဒိနီၤ, ဘၣ်ဒိဘၣ်မနုၤဃိလဲၣ်နီၤ, ပှၤတွံၢ်နုာ်အီၤလၢသိလ့ၣ်ပူၤဒီးပှၤပံးတံၢ်ဝဲဒၣ်တြဲၤနီၤ, အဃိသတးန့ၣ် သိလ့ၣ်အတြဲၤဒၣ်ဝဲဘၣ်အခီၣ်ဒ့မ့ၢ်နီၤ, အဝဲန့ၣ်အခီၣ်ဒ့ ဘၣ်သ့ၣ်သ့ၣ်ကဘၣ်ဒိမ့ၢ်နီၤ, ဒီး CNN news crew နီၤ, CNN ပှၤထၢတၢ်ကစီၣ် အဝဲန့ၣ်ဖိသ့ၣ်တဖၣ် လဲၤတုၤဝဲဒၣ်လၢဝ့ၢ်တကူၣ်လၢ Wednesday မ့ၢ်နီၤ, လၢအပူၤကွံာ်ခံသီန့ၣ်နီၤ, Wednesday ဘၣ်ဃးဝဲဒၣ်လၢနီၤ ကလဲၤထံၣ်လိာ်သးဒီး အဝဲန့ၣ် ပယီၤသုးသ့ၣ်တဖၣ်ဒီး အဝဲသ့ၣ်တဖၣ်နီၤ အဲၣ်ဒိးမၤဂ့ၤထီၣ်ဝဲဒၣ်တၢ်ကစီၣ်မ့ၢ်နီၤ, ဘၣ်မနုၤဃိလဲၣ် ခဲအံၤန့ၣ်လၢ ထံဒိၣ်ကီၢ်လဲၢ်အမဲာ်ညါန့ၣ် တၢ်ပဲာ်အၢပဲာ်သီ အဃိသတးန့ၣ် အဝဲသ့ၣ်အဲၣ်ဒိးမၤဂ့ၤထီၣ်က့ၤဝဲဒၣ်နီၤ. အဃိသတးန့ၣ် အဝဲသ့ၣ်ပျဲနုာ်ဝဲဒၣ်နီၤ. ဖဲန့ၣ်န့ၣ်နီၤ ပှၤသုးတဖၣ်န့ၣ် မၤသံဝဲဒၣ်နီၤ. ပှၤန့ၣ်အိၣ်ဝဲဒၣ် 550 ဘျဲၣ်လံနီၤ. ဒီးပှၤသံဝဲဒၣ်အဝဲန့ၣ်အကျါန့ၣ် ဖိသၣ်န့ၣ်အဂၤ 40 မ့ၢ်နီၤ. အဝဲန့ၣ်လၢခံလါတီၢ်ပူၤနီၤ. ဒီးတချုးလၢ CNN ပှၤထၢတၢ်ကစီၣ်သ့ၣ်တဖၣ်ဟဲတုၤဒံးဘၣ်န့ၣ်နီၤ ပၢၤကီၢ်သ့ၣ်တဖၣ်န့ၣ် တဲဒၣ်တၢ်ဟ့ၣ်လီၤဝဲဒၣ်တၢ်ကလုၢ်လၢအဝဲသ့ၣ်တဖၣ်န့ၣ်နီၤ ကဘၣ်မၤဝဲဒၣ် ကဘၣ်ဟံးဂ့ၢ်ဝီဝဲဒၣ်မုၢ်နီၢ်နီၤ. ဒီးတဘၣ်မၤ တဘၣ် ပကတဲတၢ်လဲၣ် တဘၣ်မၤဝဲဒၣ်တၢ်လၢနီၤ ကဒုးဖျါထီၣ်ဝဲဒၣ်တၢ်တၢထီၣ်တၢလီၤဒ်န့ၣ်တဂ့ၤနီၤ. အဲၣ်ဒိးစံးန့ၣ် က control ဃာ်ဝဲဒၣ်နီၤ ပှၤသ့ၣ်တဖၣ်မူမူနီၢ်နီၢ်မ့ၢ်နီၤ. ဒီးအဝဲန့ၣ်တၢ်ဟ့ၣ်လီၤဝဲဒၣ်တၢ်ကလုၢ်လၢနီၤ တဆီဘၣ်တဆီမ့ၢ်နီၤ အဝဲသ့ၣ်တဖၣ်န့ၣ် ကဘၣ်မၤဝဲဒၣ်ဒ်လဲၣ်ဒ်လဲၣ် ဒီးဒ်သိး အစုအခီၣ်သုတလၢတဂ့ၤမ့ၢ်နီၤ လၢပှၤထၢတၢ်ကစီၣ်ဖိဟဲဒ်အဆၢကတီၢ်နီၤ အဝဲသ့ၣ်န့ၣ် တၢ်ဟ့ၣ်လီၤဝဲဒၣ်အဝဲသ့ၣ်တၢ်ကလုၢ်မူနီၢ်မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ အပူၤကွံာ် လၢအပူၤကွံာ်နီၤ အဘူးကတၢၢ်တနွံဒၣ်ဝဲန့ၣ်နီၤ ပှၤသံဝဲဒၣ်နီၤ 169 ဂၤနီၤ civilian ပာ်ဃုာ်ဝဲဒၣ်ဖိသၣ်န့ၣ် 14 ဂၤမ့ၢ်နီၤ ဘၣ်တၢ်မၤသံအီၤနီၤ. အဝဲန့ၣ်မ့ၢ်ဝဲဒၣ်အအၢကတၢၢ်နီၤ လၢအဝဲန့ၣ် protest စးထီၣ်ကဲထီၣ်ဝဲဒၣ်နီၤ. ဒီး Wednesday ဝဲန့ၣ်န့ၣ်နီၤ CNN န့ၣ် ဟဲတုၤဝဲဒၣ်လၢဝ့ၢ်တကူၣ်နီၤ ဘၣ်တၢ်ဆှၢအီၤလၢနီၤ ပယီၤသုးအသိလ့ၣ်တဖၣ်နီၤ ပှၤကိးဝဲဒၣ် convoy မ့ၢ်နီၤ. Convoy န့ၣ် အကဲဒၣ် သိလ့ၣ်ဖးဒိၣ်နီၤ လၢသုးဒိဝဲတခါန့ၣ် ဒီကျိၤကန့ၣ်မ့ၢ်နီၤ convoy သ့ၣ်တဖၣ်ဆှၢဝဲဒၣ်အဝဲသ့ၣ်တဖၣ်နီၤ. ဒီးတၢ်ပာ် တၢ်ကွၢ် ပတဲတၢ်လဲၣ် ပယီၤသုးဒၣ်ဝဲန့ၣ် အဝဲပျဲနုာ်ဝဲနာ်က့နီၤ အဝဲသ့ၣ်ပာ်ဝဲဒၣ်လၢအမဲာ်ချံဖီလာ်လီၤနီၤ ကွၢ်ထံဝဲလီၤမ့ၢ်နီၤ. ဒီးလူၤပိာ်ဝဲဒၣ်အခံဒီးမၤမနုၤမနုၤနၤ ထၢတၢ်ကစီၣ်မနုၤမနုၤသ့ၣ်တဖၣ်န့ၣ်နီၤ အဝဲသ့ၣ် control ဃာ်ဝဲဒၣ်ခဲလၢာ်ခဲဆ့လီၤနီၤ. အဝဲအံၤန့ၣ်မ့ၢ်ဝဲဒၣ်တခါနီၤ ဒီးတၢ်ကစီၣ်လၢဘၣ်ဃးဝဲဒၣ်လၢကီၢ်ပယီၤနီၤ တၢ်ကစီၣ်ဆူညါတခါန့ၣ်နီၤ ကဲဝဲဒၣ်ပှၤစံၣ်ဖျိးဝဲဒၣ်ဒီဒူၣ်နီၤ လၢအအိၣ်ဝဲဒၣ်လၢမကွ့နီၤ မကွ့တၢ်လီၢ်ဖဲန့ၣ်သ့ၣ်တဖၣ်နီၤ. ဒီးတၢ်ကစီၣ်ဖဲအံၤတဲဒၣ်နီၤ ပှၤလၢအကထိသ့ၣ်တဖၣ်လၢအအိၣ်ဝဲဒၣ်လၢမကွ့သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ဘၣ်စံၣ်ဖျိးထီၣ်ကွံာ်ဝဲဒၣ် ဒီးဘၣ်ဟးအိၣ်ခူသူၣ်ဝဲဒၣ်လၢပှၢ်ပူၤမ့ၢ်နီၤ. ဒီးတၢ်ကစီၣ်ဖဲအံၤတဲဒၣ်နီၤ ပှၤသဝီဖိလၢကအိၣ်ဝဲဒၣ်တကလးထဲန့ၣ်ညါမ့ၢ်နီၤ လၢအအိၣ်ဝဲဒၣ်လၢနီၤ သဝီယဲၢ်ဖျၢၣ်နီၤ လၢမကွ့တၢ်လီၢ်ဖဲန့ၣ်နီၤ လၢ Gangaw Township ဖဲန့ၣ်နီၤ အဝဲသ့ၣ်တဖၣ်စံၣ်ထီၣ်ကွံာ်ဝဲဒၣ်စးထီၣ်ဝဲဒၣ်လၢ လါမၤရှးအသီ 30 ဒီးအဝဲသ့ၣ်ဃုဝဲဒၣ်တၢ်အိၣ်ကဒုအလီၢ်မ့ၢ်နီၤ လၢအဝဲန့ၣ် ပှၢ်ပူၤမ့ၢ်နီၤ. ဒီးအဝဲသ့ၣ်တဖၣ် protest ဝဲဒၣ်နီၤ ဒီးသုးသ့ၣ်တဖၣ်န့ၣ်နီၤ အဝဲသ့ၣ်လဲၤနုာ်ဝဲဒၣ်လၢ Gangaw တၢ်လီၢ်နီၤ စးထီၣ်ဝဲဒၣ်လၢလါမၤရှးထီၣ်သဝးထဲန့ၣ်နီၤ အဝဲသ့ၣ်နုာ်လီၤဃုဝဲဒၣ်တၢ်လၢပှၤဟံၣ်ပှၤဃီ နုာ်လီၤမၤဟးဂူာ်ဟးဂီၤတၢ်နီၤ ဒီးတကးဒံးဘၣ်နီၤ တဲဒၣ်လၢနီၤ ပှၤလီၢ်ကဝီၤဖိတဲဒၣ်လၢသုးသ့ၣ်တဖၣ်န့ၣ် ဃုာ်စ့ၢ်ကီးဝဲဒၣ်အကျိၣ်အစ့သ့ၣ်တဖၣ်နီၤ အဝဲသ့ၣ်အ phone နီၤ တၢ်လၢအအိၣ်ဒီးအဝဲသ့ၣ်အတၢ်ထူးတၢ်တီၤမနုၤမတၤသ့ၣ်န့ၣ်နီၤ အဝဲသ့ၣ်ဃုာ်စ့ၢ်ကီးဝဲဒၣ်နီၤ. ဒီး ပသုးသ့ၣ်တဖၣ်အသိလ့ၣ်နီၤ convoy သ့ၣ်တဖၣ်ဟဲနုာ်ဝဲဒၣ်လၢ Gangaw Town မ့ၢ်နီၤ ဒီး target ဝဲဒၣ်ဟံၣ်သ့ၣ်တဖၣ်လၢအပံးဃာ်ဒၣ်မ့ၣ်အူသ့ၣ်မတၤသ့ၣ်ဒီး လဲၤနုာ်လီၤဝဲဒီးနီၤ တမျိးတမျာ်ဒီးဃုာ်ဝဲဒၣ်တၢ် ဒီးဟံးန့ၢ်ဆူၣ်ဝဲဒၣ်တၢ်ဒ်ဒ်န့ၣ်မ့ၢ်နီၤ. ဒီးတုၤဝဲဒၣ်လၢအဝဲန့ၣ် လါမၤရှးဘူးကတၢၢ်န့ၣ်နီၤ သဝီလၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ်သ့ၣ်တဖၣ် အဝဲသ့ၣ် ထီဒါက့ၤဝဲဒၣ်နီၤ ထီဒါက့ၤဝဲဒၣ် သုးသ့ၣ်တဖၣ်အံၤဒီးတၢ်ခးလိာ်သးန့ၣ်ကဲထီၣ်နီၤ လါမၤရှးအသီ 30 န့ၣ်နီၤ အဝဲန့ၣ်သုးသ့ၣ်တဖၣ်န့ၣ်နီၤ အဝဲသ့ၣ်လဲၤနုာ်လီၤဒီး လၢစကဲတၢ်လီၢ်ကလ့နီၤ ကလံၤစိးဖဲန့ၣ်နီၤ အဝဲသ့ၣ်တဖၣ်န့ၣ်နီၤ လဲၤနုာ်လီၤဒီးခးတၢ်လၢတၢ်လီၢ်ဖဲန့ၣ်စ့ၢ်ကီးနီၤ အဝဲန့ၣ် ပှၤလီၢ်ကဝီၤဖိသံဝဲဒၣ်လွံၢ်ဂၤနီၤ ဒီးတဲဒၣ်ပှၤလၢအသံဝဲဒၣ်တဂၤ အဝဲန့ၣ် အခီၣ်ထံးန့ၣ်နီၤ ခးသံဒၣ်ပှၤတဂၤလၢအဝဲန့ၣ် နမ်ခၣ်ဖဲန့ၣ် လၢအမ့ၢ်ဒၣ်စီၤစီၤမ့ၣ် အသးနံၣ်အိၣ်ဝဲဒၣ် 42 နံၣ်နီၤ တၢ်သ့ၣ်ညါစ့ၢ်ကီးဝဲဒၣ်အမံၤလၢဖိသၣ်လ့မ့ၢ်နီၤ ဒီးအတဲဝဲဒၣ်လၢနီၤ ပယီၤသုးတဖၣ်န့ၣ် တအဲၣ်ဒိးဟ့ၣ်လီၤက့ၤဒၣ်ပှၤသံကၠိၣ်ဘၣ် အဃိသတးန့ၣ် တၢ်တဲအါလိာ်သးကဲထီၣ်ဝဲဒၣ်လၢနီၤ နါခါသဝီဖိသ့ၣ်တဖၣ်နီၤ နါခါသဝီဖိသ့ၣ်တဖၣ်ဒီးအဝဲန့ၣ် ကၣ်ကီၤတၢ်လီၢ်ဖဲန့ၣ်တဖၣ် အဝဲသ့ၣ်စးထီၣ်ဒီးနီၤ ထီဒါက့ၤဝဲဒၣ်နီၤ သုးသ့ၣ်တဖၣ် အဝဲသ့ၣ်မၤထီၣ်ဝဲဒၣ်အကစၢ်ကျိဝါနီၤ တၢ်လၢအကစၢ်ကျိဝါနာ်က့ ဒ်သိး နီၤခးတပၢၢ်ဧါ ဒ်န့ၣ်သ့ၣ်တဖၣ်လီၤမ့ၢ်နီၤ ဒီးဃဲၤသ့ၣ်ကွါသ့ၣ်ဒီးထီဒါက့ၤဝဲဒၣ်နီၤ ပယီၤသုးသ့ၣ်တဖၣ်နီၤ ဘၣ်ဆၣ်ဒီးနီၤ ပယီၤသုးတဖၣ်န့ၣ်နီၤ လဲၤခးလီၤဝဲဒၣ်အဝဲသ့ၣ်လၢကျိဖးဒိၣ်နီၤ ကွံာ်လီၤဝဲဒၣ်မ့ၣ်ပိၢ်နီၤ ဒ်န့ၣ်သ့ၣ်တဖၣ်နီၤ အဃိသတးန့ၣ် အဂံၢ်ဘါတနၢၤဘၣ်မ့ၢ်နီၤ ဒီးပှၤသံ အဝဲန့ၣ် ပှၤသံအကျါန့ၣ်မ့ၢ်နီၤ 33 နံၣ်တဂၤလၢအမံၤမ့ၢ်ဒၣ် စီၤလင်း, 49 နံၣ်တဂၤလၢအမံၤမ့ၢ်ဝဲဒၣ်နီၤ ဝင်းလွင်နီၤ, 23 နံၣ်တဂၤလၢအမံၤမ့ၢ်ဝဲဒၣ် မင်းမောင်ထွန်းနီၤ, ပှၤသ့ၣ်တဖၣ်စ့ၢ်ကီးနီၤ ပာ်ဃုာ်စ့ၢ်ကီးဝဲဒၣ်လၢပှၤသံအကျါနီၤ. အဃိသတးန့ၣ် ခဲခဲအံၤန့ၣ် တဲဝဲဒၣ်လၢအဝဲသ့ၣ်တဖၣ်နီၤ ဟးစံၣ်ဝဲဒၣ်နီၤ ဟးစံၣ်ခူသူၣ်ဝဲဒၣ်နီၤ, ဒီးတနီၤနီၤန့ၣ်နီၤ လဲၤဝဲဒၣ်လၢယိၤကီၢ်နီၤ, လဲၤစံၣ်ဝဲဒၣ်လၢယိၤကီၢ်နီၤ, ကမ့ၢ်ဝဲဒၣ်ပှၤဂၤ 1000 ထဲန့ၣ်အီၤဒ်န့ၣ်နီၤ အိၣ်ခူသူၣ်ဝဲဒၣ်လၢနီၤ ပှၢ်ကျါလၢတၢ်လီၢ်လၢအဝဲန့ၣ်သဝီဖဲန့ၣ်နီၤ, နၢ်ခၣ်သဝီဖိသ့ၣ်တဖၣ်နီၤ တဲဝဲဒၣ်လၢနီၤ တၢ်လၢအဝဲန့ၣ် အိၣ်တ့ၢ်လၢအဒူသဝီပူၤန့ၣ် တအိၣ်ဘၣ်နီၤ, အဝဲသ့ၣ်ဟးစံၣ်ထီၣ်နီၤ, ကအိၣ်တ့ၢ်ဝဲဒၣ်န့ၣ်နီၤ ကမ့ၢ်ဝဲဒၣ်ဒ်သိး ထွံၣ်ဧိၤဆီဖိသ့ၣ်တဖၣ်လီၤနီၤ, အဝဲန့ၣ်နီၤ ပာ်ဖျါထီၣ်ဝဲဒၣ်တခါနီၤ. ဒီးအဝဲန့ၣ် တၢ်ကစီၣ်ဆူညါတခါန့ၣ်နီၤ ဘၣ်ဃးဝဲဒၣ်လၢနီၤ ဘဏ်ပှၤမၤတၢ်ဖိတဂၤနီၤ, Bank staff died 2 days after being shot by junta's troop on her way home from work နီၤ, ပှၤမၤတၢ်ဖိတဂၤလၢတၢ်မှံၤနီၤ လၢဝ့ၢ်တကူၣ်တၢ်လီၢ်ဒၣ်ဝဲနီၤ, အဝဲလဲၤတၢ်မၤဟဲက့ၤမ့ၢ်နီၤ, ဟဲက့ၤဒီးအဝဲန့ၣ် သ့ၣ်ဒီးဝဲခးတၢ်ဒီးဘၣ်ဝဲမ့ၢ်နီၤ, ခံသီအလီၢ်ခံန့ၣ် အဝဲသံမ့ၢ်နီၤ, ဒီးတၢ်ကစီၣ်လၢလၢပှဲၤပှဲၤန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ ပိာ်မုၣ်လီၤမ့ၢ်နီၤ လၢအမၤဝဲဒၣ်တၢ်လၢ South Korea Shinhan Bank နီၤ, အဝဲသံဝဲဒၣ်လၢဝ့ၢ်တကူၣ်နီၤ လၢတနံၤညါအံၤဂီၤခီနီၤ, ဒီးလၢအပူၤကွံာ်ခံသီန့ၣ် ဘၣ်တၢ်ခးဝဲဒၣ်အီၤလၢနီၤ ပယီၤသုးဒၣ်ဝဲနီၤ, ဆူဆူကၠံလၢအသးနံၣ်ဝဲဒၣ် 33 နံၣ်လၢအမၤတၢ်လၢဘဏ်မ့ၢ်နီၤ, ဒီးအဝဲဟဲက့ၤဝဲဒၣ်လၢကျဲမ့ၢ်နီၤ, ဒီးဝဲဒၣ်အဝဲန့ၣ် ပတဲတၢ်လဲၣ် တၢ်မၤအသိလ့ၣ်မ့ၢ်နီၤ, ဒီးကျဲ ဟဲက့ၤဝဲဒၣ်ကျဲလၢအမံၤမ့ၢ်ဒၣ် အူချစ်မောင် road ဖဲန့ၣ်န့ၣ်နီၤ, လၢတၢ်မှံၤ township ဖဲန့ၣ်နီၤ, တဲဒၣ်လၢပယီၤသုးတဖၣ်န့ၣ်နီၤ ကျဲးစၢးပတုာ်ဝဲဒၣ်သိလ့ၣ်နီၤ, ဒီးသိလ့ၣ်တပတုာ်ဘၣ်ဒ်န့ၣ်နီၤ အဝဲသ့ၣ်ခးဝဲဒၣ်နီၤ, ခးဝဲဒၣ်ကျိ ဒီးဘၣ်ဝဲဒၣ်နီၤ, ဘၣ်ဝဲဒၣ်အဝဲန့ၣ် ဆူဆူကၠံနီၤ, ဒီးလၢသိလ့ၣ်ပူၤန့ၣ်နီၤ တၢ်ဂီၤပှၤပာ်ထီၣ်ဝဲဒၣ်လၢတၢ်ကစီၣ်န့ၣ်နီၤ လၢအဝဲဆ့ၣ်နီၤလီၤန့ၣ်နီၤ, ခူဆ့ၣ်နီၤလၢအဝဲဆ့ၣ်နီၤန့ၣ် တၢ်သွံၣ်နီၤ, တၢ်သွံၣ်လီၤဘၣ်အၢညါခူဆ့ၣ်နီၤဖျၢၣ်ဒီဖျၢၣ်မ့ၢ်နီၤ, အဃိသတးန့ၣ် တၢ်သွံၣ်တၢ်စီၤလၢလဲဒီးအဝဲအ mask မ့ၢ်နီၤ, လၢလီၤဂာ်ဝဲဒၣ် mask လၢအဝဲသးဃာ်ဝဲနီၤ, ဘၣ်အၢစ့ၢ်ကီးဝဲဒၣ်လၢတၢ်သွံၣ်မ့ၢ်နီၤ, အဝဲန့ၣ်ပာ်ဖျါထီၣ်ဝဲဒၣ်နီၤ, ဒ်တၢ်ပိာ်ထွဲထီၣ်ဝဲဒၣ်အခံန့ၣ်နီၤ Shinhan headquarter နီၤ, ခိရံယါအဝဲန့ၣ် အ company ဒၣ်ဝဲနီၤ, headquarter ဒၣ်ဝဲနီၤ, လၢခိရံယါကီၢ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်ကပံးဃာ်ဝဲဒၣ်ဘဏ်တစိၤတလီၢ်နီၤ, ဘၣ်ဃးဝဲဒၣ်လၢတၢ်ကဲထီၣ်သးဝဲဒၣ်လၢနီၤ ပယီၤသုးဒၣ်ဝဲနီၤ ခးသံဝဲဒၣ်အဝဲအပှၤမၤတၢ်ဖိတဂၤဝဲအံၤန့ၣ်မ့ၢ်နီၤ. Okay နီၤ, အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်လၢ အဝဲန့ၣ်တနံၤညါအံၤနီၤ အခီၣ်ထံးကတၢၢ်တကုာ်နီၤ, တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ, ဒီးပကလဲၤဒၣ်တၢ်ကစီၣ်ခံကုာ်တကုာ်လၢအမ့ၢ်ဒၣ် တၢ်ဂ့ၢ်အကလုာ်ကလုာ်သ့ၣ်တဖၣ်နီၤ, ဒီးတၢ်ကစီၣ်အကလုာ်ကလုာ်နီၤ သ့ၣ်တဖၣ်လၢပနၢ်ဟူဝဲဒၣ်လၢနီၤ ပှၤလီၢ်ကဝီၤဖိသ့ၣ်တဖၣ်မ့ၢ်ဂ့ၤနီၤ, ပထံၣ်ဝဲဒၣ်လၢပှၤနီၢ်ကစၢ် post လီၤဝဲသ့ၣ်တဖၣ်မ့ၢ်ဂ့ၤနီၤ, အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဆူညါတကုာ်န့ၣ်တက့ၢ်နီၤ, ဒီးတဘၣ်သးပ့ၤနီၣ်အဝဲန့ၣ် ဟ့ၣ်ယၤ thumbs up သ့ၣ်နီၤ, subscribe လၢ Daily Karen News Channel ဖီလာ်နီၤ, ကွဲးလီၤစ့ၢ်ကီးဝဲဒၣ်သု comment တဖၣ် ဒီးအိၣ်ခိးဒိကနၣ်ဝဲဒၣ်တၢ်ကစီၣ်ခံကုာ်တကုာ်န့ၣ်တက့ၢ်နီၤ.